ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်ခံယုၢ်အီၤဒုးန့ၣ် တၢ်ကီလၢပယီၤကျိာ် ပကကွဲးကျိာ်ထံက့ၤလၢကညီကျိာ်န့ၣ်လီၤ. ဒီးပသ့ၣ်ညါဝဲဒၣ်လၢဒုၣ်ဒါအီၤဒုးကဟ့ၣ်လီၤသးလၢ Cobra န့ၣ် ခံဘျီသၢဘျီန့ၣ် အိၣ်ဝဲဒၣ်လွံၢ်ဂၤမ့ၢ်နီၤ. တဘျီညါအီၤဒုးန့ၣ် ပှၤကွဲးဖျါဝဲဒၣ်ခံဂၤနီၤ. ဒ်သိးတၢ်ကစီၣ်ပာ်ဖျါဝဲအသိး ကတဲဒုးသ့ၣ်ညါသုန့ၣ်လီၤ. တၢ်ကစီၣ်လၢတၢ်ကွဲးအီၤန့ၣ်မ့ၢ်ဝဲဒၣ် သုးတြူၢ် 22 သုးဖိခံဂၤ ကူပသူဝဲမၤစၢၤအီၤဒီး ဟဲနုာ်လီၤဟ့ၣ်လီၤသးဆူ Cobra သုးကျိၤန့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုးန့ၣ်မ့ၢ်ဝဲဒၣ် KNU ဒူသထူကီၢ်ရ့ၣ်အပူၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ Y12 ကဘီယူၤအဃိ ကမျၢၢ်ခံဂၤ ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးပက့ၤကဒါလၢတၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် သုးတြူၢ် 22 သုးဖိခံဂၤ ကူပသူဝဲမၤစၢၤအီၤဒီး ဟဲနုာ်လီၤဟ့ၣ်လီၤသးဆူ Cobra သုးကျိၤအပူၤန့ၣ်လီၤ. ကညီကီၢ်စဲၣ် သုးမီၤစိရိၤသုးတြူၢ် 22 သုးကျိၤလၢ ဟဲထီၣ်ဒုးဝဲတၢ်ဖဲလ့ၣ်က့ၢ်ကီၢ်ဟီၣ်ကဝီၤပူၤ အသုးဖိခံဂၤ ကူပသူဝဲလၢတၢ်ကမၤစၢၤအီၤဒီး ဟဲနုာ်လီၤဟ့ၣ်လီၤသးဆူ Cobra သုးကျိၤအပူၤန့ၣ်လီၤ. သုးတြူၢ် 22 သုးကျိၤအသုးဖိခံဂၤအံၤ ကဘၣ်ခူးဝဲတၢ်ဘံၣ်တၢ်ဘၢအဆၢကတီၢ် ဃ့ၢ်ဟးထီၣ်ကွံာ်ဝဲဒီး ဟဲစိာ်ဃုာ်ဝဲဒၣ်တၢ်စုကဝဲၤဒီး ဟဲနုာ်လီၤဝဲဒၣ်ဆူ Cobra သုးကျိၤအပူၤန့ၣ်လီၤ. သုးဖိခံဂၤအံၤ ဟဲစိာ်ဃုာ်ဝဲဒီး ကျိတဂၤတခိၣ်ဒီး ဟဲနုာ်လီၤဆူသဝီပူၤအဆၢကတီၢ် ကူပသူဝဲမၤစၢၤအီၤဒီး ပှၤထံၣ်အီၤဒီး ဟဲက့ၤကိးအီၤအဂ့ၢ် တၢ်ပၢၢ်ဆၢသုးဖိတဂၤစံးဝဲဒၣ်န့ၣ်လီၤ. သုးဖိလၢဟဲနုာ်လီၤဟ့ၣ်လီၤအသးခံဂၤအံၤ သုးခိၣ်စီၤဒးဘီဟ့ၣ်လၤကပီၤ တဂၤစ့အကလီၢ် 30 အဂ့ၢ် စံးဝဲဒၣ်န့ၣ်လီၤ. သုးမီၤစိရိၤသုးတြူၢ် 22 လၢ ဟဲထီၣ်ဒုးဝဲဒၣ်တၢ်လၢ လ့ၣ်က့ၢ်ကီၢ်ဝ့ၢ်သီတဖၣ်အံၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အါဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လ့ၣ်က့ၢ်ကီၢ်တၢ်လီၢ်အံၤ စးထီၣ်ဖဲ လါစဲးပထ့ဘၢၣ် 23 သီအနံၤ သုးတြူၢ် 22 စုတီၤဖီလာ်သုးရ့ၣ်တဖၣ် ပာ်ဖှိၣ်ဝဲသုးကျိၤသၢရ့ၣ် ဒုးယၤတခါဒီး ဟဲထီၣ်ဒုးဝဲဒၣ်လၢ ဒုးယၤသၢခါဒီး ဒုးယၤတခါန့ၣ် သုးဂံၢ်ဘါအိၣ်ဝဲဒၣ် 400 ဘျဲၣ်ဒီး ခဲလၢာ်ဟဲထီၣ်ဝဲဒၣ်လၢ သုးဂံၢ်ဘါ 1200 ဘျဲၣ်အဂ့ၢ် ဖဲလါအီးကထိဘၢၣ် 23 သီအခါ သုးခိၣ်ဒးဘီစံးဝဲဒၣ်န့ၣ်လီၤ. တၢ်ဒုးတဖၣ်ဆူၣ်ဝဲဒၣ်လၢ လ့ၣ်က့ၢ်ကီၢ်တၢ်လီၢ်ပူၤ ဒီးဖဲအပူၤကွံာ် လါအီးကထိဘၢၣ် 31 သီအနံၤ ယၣ်သ့ၣ်ကုၤအဃၢၤတၢ်လီၢ် သုးတြူၢ် 22 စုတီၤဖီလာ် ခမရ 209 သုးရ့ၣ်ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဒုးအပူၤ ခမရ 209 သုးရ့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အါဝဲအဃိ သုးလီၢ်ခံအလီၢ်ခံဒီး သုးဖိလၢသံအစိၣ်တဖၣ်ဒီး ကျိချံမျိာ်သၣ်တဖၣ် အိၣ်တ့ၢ်ဝဲဒၣ်အါမးအဂ့ၢ် တၢ်ပၢၢ်ဆၢသုးဖိတဖၣ်ဒီး သုးဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. ဖဲလါအီးကထိဘၢၣ် 31 သီတၢ်ဒုးအပူၤ သုးမီၤစိရိၤခးလီၤဝဲဒၣ် 120 မမ ကျိဖးဒိၣ်အဃိ လီၤတဲာ်ဝဲဒၣ်ဖဲ DKBA တၢ်ပၢဟီၣ်ကဝီၤ ဖလူသဝီ ကရူၢ်ထံဖိကီၢ်ဖိတၢ်မၤလီၢ်လၢမ့ၢ် မ့ၢ်ပၢ်ကိၣ်ဒၣ်အဃိ မ့ၣ်အူအီၣ်ကွံာ်ဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လ့ၣ်က့ၢ်ကီၢ်တၢ်လီၢ် သုးမီၤစိရိၤဟဲထီၣ်ဒုးဝဲတၢ်လၢ သုးဂံၢ်ဘါ 1200 ဘျဲၣ် ဘၣ်ဆၣ်ဒီး ဖဲတၢ်ဒုးအဆၢကတီၢ်တလါအတီၢ်ပူၤ ပၣ်ဃုာ်ဒီးသုးရ့ၣ်ခိၣ်ခံတဂၤဒီး သုးဖိခဲလၢာ် 150 ဃၣ်ဃၣ် သံကွံာ်ဝဲဒီး ဘၣ်ဒိဘၣ်ထံးအဂၤ 200 ဃၣ်ဃၣ်အဂ့ၢ် သုးခိၣ်ဒးဘီစံးဝဲဒၣ်န့ၣ်လီၤ. လ့ၣ်က့ၢ်ကီၢ်တၢ်ဒုးအပူၤ တလါအတီၢ်ပူၤ သုးမီၤစိရိၤသုးဖိလၢ ဟဲစိာ်ဃုာ်ဒီးတၢ်စုကဝဲၤဒီး ဟဲနုာ်လီၤဆူတၢ်ပၢၢ်ဆၢသုးပူၤအိၣ်ဝဲဒၣ်လွံၢ်ဂၤဒီး ဘၣ်တဖီၣ်န့ၢ်ဝဲတၢ်စုကဝဲၤယဲၢ်ခိၣ်ဒီး သုးဖိတဂၤအဂ့ၢ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်အံၤ ဖဲလ့ၣ်က့ၢ်ကီၢ်တၢ်ဒုးအပူၤ အတၢ်တက့ၢ် သူဝဲသုးဖိသီလၢ ဘၣ်တၢ်ထၢနုာ်ဆူအီၤတဖၣ်အဂ့ၢ် စံးဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုးန့ၣ်မ့ၢ်ဝဲဒၣ် KNU ဒူသထူကီၢ်ရ့ၣ်အပူၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ Y12 ကဘီယူၤအဃိ ကမျၢၢ်ခံဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. KNU သုးက့တၢဟီၣ်ကဝီၤ ဒူသထူကီၢ်ရ့ၣ် သထူကီၢ်ဆၣ် KNLA သုးရ့ၣ်ခံ တၢ်ပၢဟီၣ်ကဝီၤအပူၤ သုးမီၤစိရိၤတဖၣ် ဖဲလါနိၣ်ဝ့ဘၢၣ် 7 သီ မုၢ်ထူၣ် 11 နၣ်ရံၣ်ဆၢကတီၢ် ဟဲတ့ၢ်လီၤဝဲဒၣ်မ့ၣ်ပိၢ်သၢဖျၢၣ်လၢ 81 မမ, မ့ၣ်ပိၢ် 32 ဖျၢၣ်လၢ Y12 ကဘီယူၤဖဲ နီၢ်ကတိၤ ယ့ၣ်ဝ့ၤဒီး တၢ်လီၢ်အခိၣ်အဃၢၤတဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်တဘျီအံၤ ကမျၢၢ်လၢဘၣ်ဒိဘၣ်ထံးခံဂၤမ့ၢ်ဝဲ ယ့ၣ်ဝ့ၤသဝီကၠိသရၣ်မုၣ်တဂၤဒီး နီၢ်ကတိၤမုၢ်ထီၣ်သဝီ ကမျၢၢ်ဖိတဂၤန့ၣ်လီၤ. ဒီးတကးဒံးဘၣ် လီၤတဲာ်ဘၣ်စ့ၢ်ကီးဝဲဒၣ် နီၢ်တိၤသဝီသခါဖၠၣ်ဒီး ယ့ၣ်ဝ့ၤသဝီပူၤ ကမျၢၢ်ဟံၣ်တဖၣ်အဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. KNU သုးက့တၢဟီၣ်ကဝီၤပူၤ သုးမီၤစိရိၤတဖၣ် ကိးမုၢ်နံၤဒဲး ကိးမုၢ်နံၤကိးမုၢ်နၤ ကွၢ်ဟုၣ်ကွၢ်စူၣ်တၢ်လၢ drone ဒီး ကဘီယူၤတဖၣ်အိၣ်ဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤအံၤလီၤ.